ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အီၣ်လီၤတၢ် စိာ်တၢ်တခါအံၤမၤသး ပကိၢ်ဒူၣ်ထီၣ်လဲၤဒ်သိးလၢသးတပၢၢ်တကုၢ်ထီၣ်စဲးဖိနီၤ. ယအိၣ်ဒီးတၢ်ကစီၣ်တခါနၤ လၢ Thairath Online နီၤ ကွဲးလီၤဝဲဒၣ် နီၢ်ကီၢ်ခီဒုး တၢ်ဂ့ၢ်တခါအံၤဒုး ပတရၢးဘၣ်ဖးယံာ်လံ နာ်က့ ယကတဲမးလၢ တၢ်ကစီၣ်ဒီးတၢ်ပဲာ်ထံနီၤဖး အဝဲဘၣ်ဃးလၢကီၢ်ကၠီၣ်တဲၣ်အကီၢ်ခိၣ် အနုထံ ဆါဝံရကူၣ် အတၢ်ပာ်ဖျါထီၣ်ဝဲဒၣ် ယကဖးဃုာ်ဒီပုၢ်ဝဲၢ်လၢတၢ်ကစီၣ်အခိၣ်တီတစဲးဖိနီၤ ပာ်လီၤဝဲဒၣ်တနံၤညါအံၤလီၤ. တဲဝဲဒၣ် อนุทินพร้อมหนุนกองทัพ ตำรวจ ปกป้องชายแดน พร้อม နီၢ်ကီၢ်န့ၣ် พร้อมยกเลิก MOU 434 နီၤ. အခီပညီ အနုထံ အဝဲဒၣ်ကတိၤပာ်ဖျါထီၣ်ဝဲတၢ်န့ၣ် တဲဝဲဒၣ် ပကဆီၣ်ထွဲဒီးဟ့ၣ်ဂံၢ်ဘါဝဲဒၣ်သုးမုၢ်ဒိၣ် ယိၤသုးမုၢ်ဒိၣ် ဒီးပၢၤကီၢ်သ့ၣ်တဖၣ် လၢပၢၤဃာ်တၢ်ဒီး ပအိၣ်ဒီးတၢ်ကတီၤသးလၢပကမၤဟးဂီၤကွံာ်ဝဲဒၣ် MOU တၢ်အၢၣ်လီၤ 43 47 လၢအမ့ၢ်တကဲဘျုးဒီးထံကီၢ်ဘၣ်န့ၣ်လီၤ. မ့ၢ်ကဲဘျုးဒံးဒုး တမၤဟးဂီၤဒံးဘၣ် အခီပညီ မ့ၢ်တကဲဘျုးဘၣ်ဒီး ဘၣ်မၤဟးဂီၤလီၤ. အဃိသတးန့ၣ် หากไม่เป็นประโยชน์ต่อประเทศ စံးဝဲဒၣ်ဒ်န့ၣ် ဒီပုၢ်ဝဲၢ်သ့ၣ် တၢ်လၢ MOU ဘၣ်မတၤဒ်လဲၣ် ဘၣ်ဃးဝဲဒၣ်လၢ Cambodia ဒီးယိၤန့ၣ်လီၤ. အကီထီၣ်ရုၢ်ရုၢ်လီၤ. အကတၢၢ်တသ့ အကတၢၢ်တသ့ဘၣ် အဘၣ်ဃးဝဲဒၣ် government ခံဖျဲး ဒီးပှၤဒိၣ်စိဒိၣ်ကမီၤခံဖျဲး ထဲကီၢ်ကအိၣ်ဒီးတၢ်ပဲာ်ထံနီၤဖး ဘၣ်မတၤဒ်လဲၣ်လၢအနုထံအိၣ်ဝဲဒၣ်တၢ်ခၢၣ်သးသ့ ဒီးဆီၣ်ထွဲဝဲဒၣ် သုးမုၢ်ဒိၣ်သ့ တၢ်စိတၢ်ကမီၤန့ၣ် ခးအံၤလၢကီၢ်ကၠီၣ်တဲၣ်ပူၤလၢတၢ်ပၢတၢ်ပြး ဘၣ်ဃးလၢထံရူၢ်ကီၢ်သဲးခဲလၢာ်ခဲဆ့န့ၣ် အိၣ်ဝဲဒၣ်ခံကပၤန့ၣ်လီၤ. ယကပဲာ်ထံနီၤဖးဃုာ်ဒီပုၢ်ဝဲၢ်နီၤ. ဒီးမ့ၢ်တဲလိၤလိၤ ပပဲာ်ထံနီၤဖးတကမၤကြီက့ဘၣ် ဒီပုၢ်ဝဲၢ်နီၤ. မ့ၢ်ဘၣ်ဒီးပတဲလၢဘၣ် တဘၣ်ဘၣ်ဒီးပတဲလၢတဘၣ်ဘၣ်. လါထီၣ် 1 သီ 9 လါ 2025 အနုထံ ဆါဝံရကူၣ် ကီၢ်ခိၣ် ကီၢ်ကၠီၣ်တဲၣ်ကီၢ်ခိၣ် ဒီးပဒိၣ်ဖးဒိၣ်ဘၣ်ဃးလၢတၢ်ပၢတၢ်ပြးဖီၣ်ဃုာ်ဝဲဒၣ်ခံခါ လီၢ်လၤခံခါနီၤ. အဝဲဆၢထၢၣ်ဂၢၢ်ကျၢၤဝဲဒၣ်လၢတဲဝဲဒၣ် ပဝဲဒၣ် government နီၤ ပတၢ်ပၢထံပၢကီၢ်အံၤ ပဆၢထၢၣ်ဝဲဒၣ်လိၤလိၤ ဘၣ်ဃးလၢထံဆၢကီၢ်ဆၢ နီၤ ပအိၣ်ဒီးတၢ်ဆီၣ်ထွဲဝဲဒၣ်သုးမုၢ်ဒိၣ်လၢကဒီသဒၢဝဲဒၣ်ထံကီၢ် ဒီးပၢၤကီၢ် လၢကဒီသဒၢဝဲဒၣ်ထံကီၢ် ဖဲထံဆၢကီၢ်ဆၢန့ၣ်လီၤ. လၢတၢ်န့ၣ်အဃိန့ၣ် ပပၢၤဃာ်ဝဲကီၢ်ကၠီၣ်တဲၣ်အတၢ်မ့ၢ်တၢ် ပကိးလၢအធិបតេយ្យ ယကတဲမးလၢအတၢ်မ့ၢ်တၢ်န့ၣ် ပှဲၤန့ၢ်ဘၣ်လီၤ. ဒီပုၢ်ဝဲၢ်ကနၣ်သ့လီၤ. ဒီးအနုထံစံးကဒီးဝဲဒၣ် သးအိၣ်သကိးလိာ်သးဒီး ပဒိၣ်ပပှၢ်ခိၣ်နၢ်သ့ၣ်တဖၣ် ဒီးအဝဲဒၣ်ပဒိၣ်ဘၣ်ဃးလၢသုးတကပၤ ဒီးတကးဒံးဘၣ် သုးကျိၤဖးဒိၣ်လွံၢ်ဘိ, ပတတဲလၢသုးကျိၤမး သုးလွံၢ်ကပၤအဒိ, သုးလၢဟီၣ်ခိၣ်ဒ့, သုးလၢပီၣ်လဲၣ်ပူၤ, သုးလၢမူဒီ, သုးလၢထံကျါ, အဃိန့ၣ် ပတၢ်ထံၣ်လီၤပလိာ်လီၤဝဲအသးန့ၣ်လီၤ. တဲဝဲဒၣ်, ဒီးတၢ်ခဲလၢာ်ခဲဆ့န့ၣ် ပကထိၣ်ထံကၠီၤထံအီၤ မ့ၢ်တကဲဘျုးကဲဖှိၣ်ဒီးကီၢ်ကၠီၣ်တဲၣ် ဒီးပထံဖိကီၢ်ဖိဘၣ်န့ၣ် ပကထုး ပကမၤဟးဂီၤကွံာ် MOU န့ၣ်လီၤ. MOU မ့ၢ်တၢ်အၢၣ်လီၤအိၣ်ဝဲဒၣ်ခံဘ့ၣ်, အဃိသတးန့ၣ် အဝဲဒၣ် ဟူစ့အတၢ်မၤကီထီၣ် ပကတဲမးလိၤလိၤနီၤ, ဟူစ့တၢ်မၤကီထီၣ် 43 ဒီး 44 စံးတၢ်န့ၣ် ဘိဒါနံၣ် ဘၣ်ဃးတၢ်အၢၣ်လီၤလၢဘိဒါနံၣ် 2543 ဒီး 2544 န့ၣ်လီၤ. ဒီးအဝဲဒၣ်သမၢဝဲဒၣ် တၢ်ခဲလၢာ်ခဲဆ့နီၤ မ့ၢ်တကဲဘျုးလၢထံကီၢ် ဒီးကီၢ်ကၠီၣ်တဲၣ်အဂီၢ်ဘၣ်န့ၣ် အနုထံ ဆၣ်ဝံရကူလၢအမ့ၢ်ကီၢ်ခိၣ်ခါအံၤတဂၤအံၤန့ၣ် ကဆၢတဲာ်ဝဲ ဒီး government န့ၣ် ကဆီၣ်ထွဲဝဲဒၣ် ကီၢ်ကၠီၣ်တဲၣ် ဘၣ်ဃးလၢစ့တယာ်သ့ၣ်တဖၣ်လၢကမၤတၢ်ဒုး ကနၣ်မ့ၢ်ထံၣ်အီၤဒီပုၢ်ဝဲၢ် ကဆီၣ်ထွဲဝဲတၢ်လၢအလိၣ်သ့ၣ်တဖၣ်, ဘၣ်မတၤလဲၣ် ခါအံၤန့ၣ် ယိၤမၠးလံ, န့ၢ်တၢ်လီၢ်တဘျုးတီၤလံ, ခီဖျိလၢအခီၣ်ထံးန့ၣ် အဲၣ်ဒိးမၤတၢ်မုာ်တၢ်ခုၣ်, Cambodia ဃီဒီး အဲၣ်ဒိးဃုတၢ်အ့ၣ်လိာ်, အဲၣ်ဒိးသူၣ်ထီၣ်ဝဲဒၣ်သနၢၣ်ဒ်သိးလၢအနၢၤပာ်စၢၤ ယိၤအကီၢ်လၢ ဟီၣ်ခိၣ်ဒီဘ့ၣ်အတၢ်စံၣ်ညီၣ် သနာ်က့ခါခါအံၤန့ၣ် ဟီၣ်ခိၣ်ဒီဘ့ၣ်အတၢ်စံၣ်ညီၣ်န့ၣ် ယိၤတကျ့ၤဝဲဒၣ်လၢအမဲာ်နၢၣ်ခံလၢၤဘၣ်န့ၣ်လီၤ. ပထံပကီၢ်ခံဘ့ၣ် ပကစၢ်ကျဲၤသ့လီၤ. ပကစၢ်တၢ်အိၣ်ဒီးတၢ်ဆူးနီၣ်ကွဲးနီၣ် ပအိၣ်ဒီးပတၢ်အုၣ်သးခဲလၢာ်ခဲဆ့, တၢ်လဲၤအသးကန့ၣ် ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် ပာ်ဖျါထီၣ်ဝဲအသးလၢခါအံၤန့ၣ် ယကပဲာ်ထံနီၤဖးလီၤနီၤ. တၢ်စိတၢ်ကမီၤခံပၤ, လၢအပူၤကွံာ်န့ၣ် တၢ်စိတၢ်ကမီၤတကပၤအဃိသတးန့ၣ် အဝဲဒၣ်ဒုးဟးဂီၤဝဲပှၤပၢတၢ်ပြးတၢ်သ့ၣ်တဖၣ် ဒီးကီၢ်ခိၣ်သ့ၣ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ် ဘၣ်တၢ်ထုးကွံာ်အီၤတဂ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 ၤ, ခီဖျိလၢ စံၣ်ညီၣ်ကွီၢ် တၢ်လၢကီၢ်ကၠီၣ်တဲၣ်န့ၣ် တၢ်စိတၢ်ကမီၤခါအံၤန့ၣ် အိၣ်ဝဲဒၣ်ခံကပၤလီၤ. အဝဲဒၣ် government ထံရူၢ်ကီၢ်သဲးတကပၤဒီးသုးတကပၤ, အခါအံၤ သုးဒီးပၢၤကီၢ်ဖီၣ်လီၤစု, အဃိသတးန့ၣ် ထံရူၢ်ကီၢ်သဲး အတၢ်ဆၢကတီၢ်ကအိၣ်ထဲ 4 လါလီၤ. အဃိသတးန့ၣ် ကဘၣ်ဟ့ၣ်ဂံၢ်ဘါဝဲဒၣ် သုးမုၢ်ဒိၣ် လၢတၢ်ဒီသဒၢဝဲဒၣ်ထံကီၢ်ထံဆၢကီၢ်ဆၢန့ၣ်လီၤ. မ့မ့ၢ်မၤဝဲဒ်န့ၣ်မ့ၢ်သ့န့ၣ် ခဲကီၢ်တထၢဒီး ပဒိၣ်တဂၤလၢအမံၤ အနုထံ ชาญวีรกูล လၢအမ့ၢ်ကီၢ်ခိၣ်န့ၣ် ကကဲဘၣ်ဝဲဒံး, အဝဲန့ၣ်ပသမၢတသ့ဘၣ်, မ့တမ့ၢ်ဘၣ် ကကဲဝဲဒၣ် ပဒိၣ်ဖးဒိၣ်တကပၤဂ့ၤဂ့ၤ, အဝဲဒၣ်န့ၣ် ကဲထီၣ်ဝဲသးသ့န့ၣ်လီၤ. လၢအပူၤကွံာ်န့ၣ် ခီဖျိလၢ government ထုးအသး ဒီးတဟ့ၣ်တၢ်စိတၢ်ကမီၤ တဟ့ၣ်တၢ်ပျဲလၢသုးဘၣ်အဃိန့ၣ် သုးဘၣ်ဒုးဝဲဒၣ်လၢနီၢ်ကစၢ် ပှၤမၤအၢမၤနးလံဒီး ပှၤတပျဲဒံး အဝဲဒၣ်တကးလၢၤဝဲဒၣ် ပှၤမၤထံရူၢ်ကီၢ်သဲး ပှၤပၢတၢ်ပြးတၢ်လၢၤဘၣ်. အခါခါအံၤန့ၣ် တမ့ၢ်ဒ်န့ၣ်ဘၣ်. အဝဲသ့ၣ်မၤဝဲဒ်န့ၣ်, ဒီးသနာ်က့ပက့ၤကွၢ်က့ၤလၢကျဲအဂၤတဘိန့ၣ် ပကိးလၢ ประชาธิปไตย ประชาธิปไตย democracy န့ၣ် ကၠီၤထီထီၣ်ဝဲသး develop build ထီၣ်ဝဲသး တဘျီတကဲး တဘျီတကဲး ဂ့ၤထီၣ်ဝဲဒၣ် နထုးထီၣ်ဖးဆူၣ်တန့ၢ်ဘၣ်, ထံကီၢ်တဘ့ၣ်ဒီးတဘ့ၣ်, အကစၢ်ဘၣ်ခါထီၣ်ဝဲခီၣ်ကယီကယီ လၢပှၤပၢထံအီၣ်ကီၢ်အပတီၢ်, ဒီးလၢထံဖိကီၢ်ဖိအပတီၢ်, အဃိသတးန့ၣ် กลไกของประชาธิปไตยมันจะต้องเดินของมันเอง มันจะต้องก้าวทีละก้าวของมันเอง ถึงมันจะสมบูรณ์แบบ ကလၢကပှဲၤ, အဝဲဒၣ်န့ၣ် ယတဲအါတသ့ဘၣ် ဘၣ်မတၤဒ်လဲၣ်, အဝဲဒၣ်န့ၣ်မ့ၢ်ဝဲဒၣ်တၢ်ပဲာ်ထံနီၤဖး, ယပဲာ်ထံနီၤဖးဝဲအံၤန့ၣ် မ့ၢ်တၢ်လၢအနာ်လီၤတမ့ၢ်ဘၣ်, ဂ့ၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ခဲအံၤနကွၢ်သုး ထံဖိကီၢ်ဖိ ဝံသးစူၤ government ထံၣ်က့ၤတၢ်လၢပှၤသဝီဖိအတၢ်ဘၣ်သးအါထီၣ်နထံၣ်ဧါ, ကွၢ်က့ၤပှၤသဝီဖိအတၢ်လိၣ်ဘၣ်အါထီၣ်နထံၣ်ဧါ, အဝဲဒၣ်ခီပညီဝဲဒၣ်လၢ ကီၢ်ကၠီၣ်တဲၣ်န့ၣ် အဝဲဒၣ် develop build ထီၣ်ဝဲအသး တမတီၢ်ဒီးလံန့ၣ်လီၤ. တမ့ၢ်လီၤတထြုးဘၣ်, ထီၣ်လၢတၢ်ဖီခိၣ်, အဝဲဒၣ်န့ၣ်မ့ၢ်ဝဲဒၣ်ယတၢ်ပဲာ်ထံနီၤဖးစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါဒီပုၢ်ဝဲၢ်ကညီဖိတၢ်ဘျုး.